နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ်လၢ ช่องเจ็ดสี အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီ တဲဝဲဒၣ်လၢ หมอผีเปรูทำนาย ปีหน้าทรัมป์ป่วยหนัก အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢ တၢ်မုၢ်ဃၢ်အတရူးအတရၣ်လၢပ့ရူအကီၢ်သ့ၣ်တဖၣ်န့ၣ်ဒီး အသုဝဲထိၣ်ဝဲဒၣ်ဒွးဝဲဒၣ် တဲဝဲခဲမဟိတနံၣ်န့ၣ် Donald Trump န့ၣ် တဲဝဲဒၣ်ကဆိးက့နးတချုးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်တခါန့ၣ်ဒုးနနာ်အီၤသ့ နတနာ်အီၤဘၣ်သ့, ဘၣ်ဆၣ်သနာ်က့ဒီးန့ၣ်ဒီး ယဆိကမိၣ်သးအိၣ်ဒၣ်တၢ်လၢယိၤတဲဝဲ สร้างสีสัน မး မၤ ကဖဲကဖီထီၣ်အဝဲဒၣ် တၢ်ကစီၣ်မနုၤမတၤတၢ်လီၤ. ယဆိကမိၣ်သးမ့ၢ်အတီန့ၣ်ဒုး ကဘၣ်တဘၣ်ဒုးပတဲတသ့ဘၣ်မး, တၢ်လၢတၢ်ထိၣ်တၢ်ဒွးမ့ၢ်န့ၣ် တၢ်ကစီၣ်တခါအံၤန့ၣ်ဒီး ช่องเจ็ดสี ကွဲးလီၤဝဲဒၣ်ဖဲ 30 12 2025 ဖဲမုၢ်ဂီၤအနၣ်ရံၣ် 10 အမံးနံး 40 န့ၣ်လီၤ. တၢ်ကစီၣ်န့ၣ် အဝဲကွဲးဝဲဒၣ် ဆူမဲာ်ညါ တဲဝဲဒၣ်လၢ 30 12 2025 န့ၣ် တဲဝဲဒၣ်ဒ်ကိးနံၣ်ဒဲးအသိးန့ၣ် လၢပ့ရူအကီၢ်န့ၣ်ဒီး အသုဝဲသ့ၣ်တဖၣ်န့ၣ် မၤဝဲဒၣ် ကဲထီၣ်က့ၤတၢ်လုၢ်တၢ်လၢ်လံ, ယိၤတဲဝဲဒၣ်လၢ ถือเป็นธรรมเนียมประจำทุกปี ကဲထီၣ်က့ၤဝဲဒၣ်တၢ်လုၢ်တၢ်လၢ်ကိးနံၣ်ဒဲးလၢတချုးတုၤနံၣ်ထီၣ်သီဘၣ်န့ၣ် သရၣ်ကွၢ်တၢ် သရၣ်ထိၣ်တၢ် ဝံဧိၤမီၣ်ဧိၤလၢပ့ရူအကီၢ်သ့ၣ်တဖၣ်န့ၣ် အသုဝဲပာ်ဖှိၣ်ထီၣ်လိာ်ဝဲဒၣ်အသးတဲဝဲ, ဃူဂ့ၤမးတၢ်တဒူၣ်န့ၣ် လၢတၢ်လီၢ်န့ၣ် ကိးဝဲဒၣ်လၢပီၣ်လဲၣ်နံၤတၢ်လီၢ်တတီၤ ကိးဝဲအမံၤလၢ အကူအဒူစ့ အိၣ်ဝဲဒၣ်လၢပ့ရူအကီၢ်ဆၢလးတကပၤ, အဝံသးစူၤ အိၣ်ဝဲဒၣ်လၢ ဝ့ၢ်ဖးဒိၣ်လံမၢ်အဆၢလးတကပၤ လၢပ့ရူအကီၢ်န့ၣ်လီၤ. အသုဝဲသ့ၣ်တဖၣ်န့ၣ်ဒီး စးထီၣ်ဝဲဒၣ် အတၢ်ရဲၣ်တၢ်ကျဲၤ လၢတၢ်ထုကဖၣ်လၢသးကမီၤ တဲဝဲဒၣ်ကကန့ၣ်တချုးလၢ နံၣ်ထီၣ်သီဒံးဘၣ်န့ၣ်, ဝံၤဘျီန့ၣ်ဒီး လၢအတၢ်ရဲၣ်တၢ်ကျဲၤန့ၣ်ဒီး အ highlight အိၣ်စ့ၢ်ကီးဝဲဒၣ် အ highlight အိၣ်ဝဲဒၣ်န့ၣ် တဲဝဲဒၣ်လၢခဲမဟိတနံၣ် 2026 န့ၣ်ဒီး အသုဝဲသ့ၣ်တဖၣ်န့ၣ်ဒီး အိၣ်ဝဲဒၣ်ဒီးတၢ်ထိၣ်တၢ်ဒွးတဲဝဲ, တၢ်ကစီၣ်န့ၣ် ကွဲးဝဲဒၣ်လၢ โดยกลุ่มหมอผีและหมอยา 12 คน ခဲလၢာ် 12 ဂၤနၤဧၢ, တဲဝဲဒၣ်ကသံၣ် ဝံသးစူၤ အဝဲဒၣ်ကသံၣ်အသရၣ်ဒီး တမ့ၢ်ကသံၣ်သရၣ်ဘၣ်အီၤ, ကသံၣ်ကသီအသရၣ် ဝံၤဘျီန့ၣ်ဒီး တၢ်မုၢ်လံၤမုၢ်ဃၢ် အတရူးအသရၣ်သ့ၣ်တဖၣ်ခဲလၢာ် 12 ဂၤ ပာ်ဖှိၣ်ထီၣ်အသး တဲဝဲကူကၤဝဲဒၣ် ကလုာ်ဒူၣ်လၢပ့ရူအကီၢ် အတၢ်ကူတၢ်ကၤန့ၣ် ပှၤတဲဝဲခးဟ့ခးဟိ ကတြံၣ်ကတြိာ်ဂ့ၤမး, ဝံၤဘျီန့ၣ် အသုဝဲသ့ၣ်တဖၣ်န့ၣ်ဒီး ဆီလီၤဝဲဒၣ် ကီၢ်ခိၣ်ကီၢ်နၢ် လၢဟီၣ်ခိၣ်ဒီတဖျၢၣ် လၢအမံၤဒိၣ်မံၤဒိၣ်သ့ၣ်တဖၣ်န့ၣ် ပၣ်ဃုာ်ပှၤတဘျုးဂၤ, ဟ့ၣ်တၢ်အဒိဒ်အမ့ၢ်ဝဲဒၣ် အမဲရကၤကီၢ်ခိၣ် Donald Trump, ဝံၤဘျီန့ၣ်ဒီး ပၣ်စ့ၢ်ကီးဝဲဒၣ်ဒီး Venezuela အကီၢ်ခိၣ် Nicolas Maduro, ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဝဲဒၣ်ဒီး Russia အကီၢ်ခိၣ် Vladimir Putin, ပၣ်ဃုာ်စ့ၢ်ကီးဒီး Ukraine အကီၢ်ခိၣ် Volodymyr Zelensky, ပၣ်ဃုာ်စ့ၢ်ကီးဒီး တရူးအကီၢ်ခိၣ် Xi Jinping ပၣ်လၢပှၤကျါစ့ၢ်ကီးန့ၣ်လီၤ. အနီၢ်ကီၢ်န့ၣ် ပၣ်ဒီး ပှၤခိၣ်ပှၤနၢ်တဘျုးဂၤညါအံၤ ပၣ်ဒီး South Korea, ဝံသးစူၤ North Korea အကီၢ်ခိၣ်က့ၤ, အဃိသတးဒီးန့ၣ် တဲဝဲဒၣ်လၢအတၢ်ရဲၣ်တၢ်ကျဲၤန့ၣ်ဒီး အသုဝဲကၠီၤထီၣ်ဝဲဒၣ် အတၢ်လုၢ်တၢ်လၢ်တၢ်အူတၢ်ပီ ပၣ်ဃုာ်ဝဲဒၣ်ဒီးအဘီနီၣ်တၢ်ဘီနီၣ်ထီၣ်ဒီးတၢ်ခိၣ်သၣ်ဃံအဒီး မတၤဒ်လဲၣ်သ့ၣ်ညါဘၣ်တဘျုးမံၤညါဖဲအံၤန့ၣ် တၢ်ကစီၣ်န့ၣ်ကွဲးဝဲဒၣ်လၢ กองดอกไม้ ပၣ်ဒီးဖီသ့ၣ်တဖၣ် ဝံၤဘျီန့ၣ်ဒီး ใบต้นโคคา โคคา โคคาโคลา အလၣ်လၢယဆိကမိၣ်သး ပၣ်ဃုာ်စ့ၢ်ကီးဒီးတၢ်ခိၣ်ဃံ ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဒီး กำยาน ခီနီ กำยาน လၢလံာ်စီဆှံပူၤ ထူလီၤဘၣ်မူရၣ် กำยาน ခီနီ ทองคำ กำยานมุดยอด ကမ့ၢ်လၢအဝဲ လီၤဘၣ် ကမ့ၢ်လၢလီၤဘၣ်တခါ ကဲဝဲတၢ်နၢမူတခါ ပၣ်ဃုာ်စ့ၢ်ကီးဝဲဒၣ်လၢအသုဝဲသ့ၣ်တဖၣ် အတၢ်ရဲၣ်တၢ်ကျဲၤတဘျီညါအံၤ ဝံၤဘျီန့ၣ် အသုဝဲသ့ၣ်တဖၣ်န့ၣ်ဒီး စးထီၣ်ဝဲဒၣ်တၢ်ထိၣ်တၢ်ဒွးကကးအံၤ တဲဝဲဒၣ်ခဲမဟိတနံၣ် 2026 န့ၣ် Venezuela အကီၢ်ခိၣ်န့ၣ် တဲဝဲဒၣ်လၢ အဝဲအကစိ တဲဝဲ พ่ายแพ้ Nicolas Maduro န့ၣ် အကစိ ဝံၤဘျီန့ၣ် တဲဝဲဒၣ် ကဘၣ်စံၣ်ထီၣ်ကွံာ်ဝဲဒၣ်လၢ Venezuela အကီၢ် ဘၣ်ဆၣ်သနာ်က့ဒီး တဲဝဲဒၣ် တဘၣ်တၢ်ဖီၣ်အီၤဘၣ်န့ၣ်လီၤ. အဝဲန့ၣ်ဒီး စးထီၣ်ဆိဝဲဒၣ်လၢ Venezuela အကီၢ်ခိၣ် ဝံၤဘျီန့ၣ် တၢ်မုၢ်လံၤမုၢ်ဃါတရူးတရၣ်သ့ၣ်တဖၣ်န့ၣ်ဒီး ဟံးန့ၢ်ဝဲဒၣ်သံၣ်ဧိၤဖီဧိၤန့ၣ်ဒီး လဲၤခွဲးတရူးဝဲဒၣ်လၢအမဲရကၤကီၢ်ခိၣ်အဂီၤအမဲာ်ညါ ဝံၤဘျီန့ၣ် အဝဲစးထီၣ် ထိၣ်ဝဲဒၣ်ဒွးဝဲဒၣ်ကကးအံၤ တဲဝဲဒၣ်လၢခဲမဟိတနံၣ်န့ၣ် အမဲရကၤကီၢ်ခိၣ်န့ၣ် ကဆိးက့ၤနးတချုးကလာ်န့ၣ်လီၤ. ကွဲးလီၤဝဲဒၣ်လၢယိၤကျိာ်တဲဝဲဒၣ်လၢ ทำนายว่าสหรัฐควรเตรียมตัวให้พร้อม เพราะโดนัลด์ทรัมป์จะล้มป่วยอย่างหนัก အမဲရကၤန့ၣ် ကဘၣ်အိၣ်ကတီၤဃာ်သး တဲဝဲဒၣ် အကီၢ်ခိၣ်တဂၤအံၤန့ၣ် ခဲမဟိနံၣ်န့ၣ် ကဆိးက့ၤနးဒိၣ်မးတဲဝဲ. မ့မ့ၢ်ခါခါအံၤန့ၣ်ဒုး ပတဲတဘၣ်ဘၣ် ယကွၢ်လၢ အဝဲဒၣ် Donald Trump ဒုး အေးအေးဆေးဆေး ဒၣ်တၢ်လီၤ. အိၣ်ဆူၣ်အိၣ်ချ့ဂ့ၤဂ့ၤလီၤ. ခဲမဟိနံၣ်ဒုး ပတဲတသ့ဘၣ်မး အသုဝဲသ့ၣ်တဖၣ်န့ၣ် ထိၣ်ဝဲဒၣ်ဒွးဝဲဒၣ်ကကးန့ၣ် တကးဒံးဘၣ် အဝဲဒွးကဒီးဆူမဲာ်ညါ တဲဝဲဒၣ်ခဲမဟိတနံၣ်န့ၣ် ကအိၣ်စ့ၢ်ကီးဒီးတၢ်ကစီၣ်လၢအမုာ်နၤ တၢ်ကစီၣ်လၢအမုာ်န့ၣ် တဲဝဲဒၣ် Russia ဒီး Ukraine အတၢ်ဒုးန့ၣ် တဲဝဲဒၣ်အတၢ်ကပတုာ်ကွံာ်အသး တဲဝဲဒၣ်ကကးန့ၣ် ဝံၤဘျီန့ၣ် တဲဝဲဒၣ်လၢ โดยระบุว่าพวกเขาจะยกธงแห่งสันติภาพ တဲဝဲဒၣ်ကီၢ်ခံဘ့ၣ်အံၤန့ၣ် ကယူာ်ထီၣ်ဝဲဒၣ် peace အနီၣ်တယၢ် တၢ်မုာ်တၢ်ခုၣ်အနီၣ်တယၢ်န့ၣ်လီၤ. မ့ၢ်အဲၣ်ဒိးတဲဝဲဒၣ်လၢကီၢ်ဖဲလဲၣ်တဘ့ၣ်လဲၣ်ဒုးတဲတဘၣ်ဘၣ် တဲဝဲဒၣ်လၢ พวกเขา တၢ်လီၤ พวกเขา န့ၣ် အခီပညီအသုဝဲ အသုဝဲန့ၣ်ဒီး လၢ Russia ဒီး Ukraine န့ၣ် ယတယာ်ကွၢ်ကကးန့ၣ်မး တဲဝဲဒၣ်လၢအသုဝဲန့ၣ် ကယူာ်ထီၣ်ဝဲဒၣ် တၢ်မုာ်တၢ်ခုၣ်အနီၣ်တယၢ်န့ၣ်လီၤ. ဝံၤဘျီန့ၣ်ဒီး အဝဲကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ် ส่วนเรื่องการเมืองภายในเปรู หมอผีทำนายว่า เขามองเห็นภาพผู้หญิงที่ใฝ่ฝันอยากปกครองเปรูผ่านต้นวาชูมา တဲဝဲဒၣ်လၢမ့မ့ၢ်လၢအသုဝဲအကစၢ်ကီၢ်န့ၣ်ဒီး ထိၣ်ဝဲဒၣ်ဒွးဝဲဒၣ်ကကးအံၤ တၢ်မုၢ်လံၤမုၢ်ဃါတရူးတရၣ် 12 ဂၤန့ၣ်ဒီး ထံၣ်ဝဲဒၣ် တဲဝဲတၢ်ပိာ်မုၣ်တဂၤ အဝဲ အဂီၢ်မး ထံၣ်ဝဲဒၣ်တၢ်ပိာ်မုၣ်တဂၤန့ၣ်အဂီၢ် ဒီးမ့ၢ်ဝဲဒၣ်ပှၤတဂၤ လၢအဲၣ်ဒိးပၢဝဲဒၣ်ပ့ရူအကီၢ် အဝဲထံၣ်ဝဲဒၣ်ခီဖျိလၢသ့ၣ်ထူၣ်တခါကိးဝဲဒၣ်အမံၤလၢ ဝါဆူမၤအသ့ၣ်ထူၣ်, သ့ၣ်ထူၣ်တခါအံၤန့ၣ်ဒီး ယိၤကိးဝဲဒၣ် เป็นต้นไม้ของบรรพบุรุษ ကဲဝဲဒၣ် ပှၤ မိၢ်ပၢ်ဖံဖုလၢပျၢၤအသ့ၣ်ထူၣ်, ဝံၤဘျီန့ၣ် အဝဲတဲဝဲဒၣ်ကကးအံၤ ว่า เคอิโกะ ฟูจิโมริ จะได้เป็นประธานาธิบดีในปี 2569 ဒီးအဝဲလဲၤယၢၤထီၣ်စ့ၢ်ကီးဝဲဒၣ်တဲဝဲ ပှၤလၢကန့ၢ်ကဲထီၣ်ဘၣ်ဝဲဒၣ် ပ့ရူအကီၢ်ခိၣ်န့ၣ် အမံၤဝဲဒၣ်လၢ เคอิโกะ ฟูจิโมริ ခဲမဟိတနံၣ်န့ၣ်လီၤ. တၢ်လၢပ့ရူအကီၢ်န့ၣ် တၢ်ကစီၣ်န့ၣ်ကွဲးတုၤဝဲအံၤလီၤ. တၢ်လၢပ့ရူအကီၢ်န့ၣ် လၢညါအပူၤကွံာ် ယပၣ်လဲၤကဲဘၣ်အကီၢ်ခိၣ်တဂၤလံ. ယကွၢ်လၢအ last name Fujimori ဒီးဘၣ်တဘၣ်ကမ့ၢ်ဝဲဒၣ် ကီၢ်ခိၣ်လီၢ်လံၤ အဘူးအတံၢ်အကျါတဂၤဂၤတဲတဘၣ်ဘၣ်. တၢ်တခါဝံသးစူၤ ယတဃုသ့ၣ်ညါဘၣ်ဘၣ်နၤ เคอิโกะ ฟูจิโมริ န့ၣ် မ့ၢ်အကဲမတၤလဲၣ် ယတဃုသ့ၣ်ညါဘၣ်ဘၣ်ဝံသးစူၤ ယဆိကမိၣ်သးယကွၢ်လၢ အ last name န့ၣ်ဒုး ဘၣ်တဘၣ် အဝဲကဒီဘူးဒီတံၢ်လိာ်သး တၢ်လီၤစၢၤလီၤသွဲၣ်ကအိၣ်ဒီးကီၢ်ခိၣ်လီၢ်လံၤ သ့ၣ်သ့ၣ်န့ၣ်လီၤ. ကဲ အဝဲယဃုအါထီၣ်ကဒါမုၢ်ကီၢ်တစဲးဖိနၤ เคอิโกะ ฟูจิโมริ န့ၣ် အတၢ်ဘၣ်ထွဲဒီးကီၢ်ခိၣ်လီၢ်လံၤအိၣ်တပှၢ်ကတၢၢ် ယဃုကွၢ်လၢအဝဲဒၣ် တၢ်ဂ့ၢ်တၢ်ကျိၤလၢ AI အပူၤန့ၣ် အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ် เคอิโกะ ฟูจิโมริ န့ၣ် အဝဲမ့ၢ်ဝဲဒၣ် ပှၤဂဲၤထံဂ့ၢ်ကီၢ်ဂ့ၢ်အပိာ်မုၣ်တဂၤ အိၣ်ဝဲဒၣ်လၢပ့ရူအကီၢ် ဒီးမ့ၢ်စ့ၢ်ကီးဝဲဒၣ်ကီၢ်ခိၣ်လီၢ်လံၤ လၢအအိၣ်ဝဲဒၣ်ဒီးယပၣ်အသွံၣ်ထံ အါဘ့တိ ဖူကၠံမိရံ အဖိမုၣ်တဲဝဲဒၣ် တၢ်ယကွၢ်လံ ဒ်သိးဒီးယတဲဖဲမုၢ်ကီၢ်န့ၣ်လီၤ အတၢ်လီၤစၢၤလီၤသွဲၣ်ဒီးကဘၣ်အိၣ်ဒၣ်ခီ တဲဝဲဒၣ်လၢပူၤကွံာ်န့ၣ်ဒီး အဝဲ နုာ်လီၤခီၣ်ရွဲအသးလၢကီၢ်ခိၣ်တဘျုးဘျီညါက့ၤ တဲဝဲဒၣ် ဘၣ်ဆၣ်နာ်က့ဒီး ယဆိကမိၣ်တၢ်န့ၣ် တကဲထီၣ်ပာ်ထီၣ်န့ၢ်အီၤဘၣ်. မ့မ့ၢ်လၢအမံၤလၢပှဲၤပှဲၤန့ၣ် ကိးဝဲဒၣ်လၢ က့ကိ ဆိုဖံအါ ဖူကၠံမိရံ ဝံသးစူၤ အံးကူဆံး အဝဲန့ၣ်အမံၤလၢအလၢအပှဲၤ အဝဲအိၣ်လၢပ့ရူအကီၢ်န့ၣ်ဒုး ကမၤထဲယပၣ်မံၤဒုးတသ့ဘၣ် ကဘၣ်ပာ်စ့ၢ်ကီးဝဲဒၣ်ဒီး ပှၤပ့ရူကျိာ်အမံၤလီၤ. ယဆိကမိၣ်က့ကိ ဆိုဖံအါန့ၣ်ဒုး ကမ့ၢ်ဝဲဒၣ်လၢ ပ့ရူအကျိာ်သ့ၣ်သ့ၣ် ဝံၤဘျီန့ၣ်ဒီး ဖူကၠံမိရံ အံးကူဆံ အဝဲန့ၣ်အမံၤအလၢအပှဲၤန့ၣ်လီၤ. မ့မ့ၢ်လၢ party ခီန့ၣ် ယိၤကိးဝဲဒၣ် พรรคพลังประชาชน ကမျၢၢ်ဂံၢ်ဘါအ party အကွဲးဝဲဒၣ်လၢပ့ရူအကျိာ် ယဖးတဘၣ်ဘၣ်န့ၣ် မတၤဒု popular လဲၣ် ယကိးတဘၣ်ဘၣ်. အဝဲန့ၣ်ဒီး ဒုးသ့ၣ်ညါအါထီၣ်ကဒီးတမူတကိးသ့ၣ်တဖၣ်တစဲးဖိ လၢ Keiko Fujimori အဂ့ၢ်အကျိၤ လၢ အဝဲဒၣ် သရၣ်တၢ်မုၢ်လံၤမုၢ်ဃၢ်တရူးသရၣ်လၢပ့ရူအကီၢ်ဒွးဝဲဒၣ်ခဲမဟိနံၣ် တဲဝဲတၢ်တဂၤအံၤကကဲထီၣ်ဘၣ်ကီၢ်ခိၣ်န့ၣ်လီၤ. ဘၣ်ဂ့ၤတဘၣ်ဂ့ၤဒုးတဲတဘၣ်ဘၣ်, ဒုးသ့ၣ်ခီၣ်သ့ၣ်ညါလီၤသးဆိပာ်စၢၤထဲထဲအံၤလီၤ. တၢ်ဘျုး.